ယတအိၣ်ဒီးပၢ်လၢအထူအတီၤဘၣ်. Not from, you know, well educated. I said I tried three times for university. ယပၢ်န့ၣ် တမ့ၢ်ပှၤလၢအိၣ်ဒီးတၢ်ကွၢ်ကူၣ်သ့ဂ့ၤဂ့ၤဘၣ်. ဒ်ယတဲအသိးန့ၣ် ယဂုာ်ကျဲးစၢးဝဲဒၣ်လၢ university သၢဘျီညါ. All failed for the ကိးဘျီဒဲးနလီၤတဲာ်ဝဲဒၣ်လီၤ. Last time I went to the teachers' college, which လၢခံကတၢၢ်တဘျီန့ၣ် ယလဲၤဝဲဒၣ်လၢကၠိသရၣ်တီဒိၣ်တုာ်ကၠိ ကၠိသရၣ် college လီၤ. Was considered the third or fourth class of my city. ယဆိကမိၣ်ဒီး တီၤပတီၢ်လၢအမ့ၢ်ဝဲဒၣ် သၢပတီၢ် ဒီးလွံၢ်ပတီၢ်လၢယဝ့ၢ်ပူၤဖဲအံၤလီၤ. But I think that is the best university I've ever had. ယဆိကမိၣ်ဝဲဒၣ်တၢ်ဝဲန့ၣ်န့ၣ် မ့ၢ်ဝဲဒၣ် university အဂ့ၤကတၢၢ်တခါလၢယဂီၢ်လီၤ. တီဒိၣ်တုာ်ကၠိအဂ့ၤကတၢၢ်တခါလၢယဂီၢ်လီၤ. Better than Harvard and Wharton. I applied for Harvard for 10 times. ယဆိကမိၣ်ဝဲဒၣ် ကၠိသရၣ်တီဒိၣ်တုာ်ကၠိတခါန့ၣ်န့ၣ် အဂ့ၤဒိၣ်န့ၢ်ဒံးဝဲဒၣ် Harvard ဒီး Wharton လီၤ. ယတီၣ်ထီၣ်ဝဲဒၣ်လၢ ယတီၣ်ထီၣ်ပတံထီၣ် ဒ်သိးလၢယကန့ၢ်ဘၣ် ကၠိလၢအဂ့ၤလၢ Harvard University န့ၣ် အဘျီ 10 ညါ. All failed. They don't even want to see me, you know. Terrible. ကိးဘျီဒဲးန့ၣ် အဝဲန့ၣ် ယလီၤတဲာ်ဝဲဒၣ်လီၤ. အဝဲသ့ၣ်ကၠိသရၣ်ဖဲန့ၣ်သ့ၣ်တဖၣ်န့ၣ် တအဲၣ်ဒိးထံၣ်ဝဲဒၣ်ယၤဘၣ်. အဝဲန့ၣ်အၢဝဲဒၣ်ဒိၣ်မးလီၤ. And I think that is a normal life. ယဆိကမိၣ်ဝဲဒၣ်န့ၣ် တၢ်ဝဲအံၤန့ၣ် ဒ်ညီနုၢ်တၢ်အိၣ်မူအသိးလီၤ. It was so difficult at that time. I was so frustrated. ဖဲန့ၣ်အဆၢကတီၢ်န့ၣ် တၢ်ဆၢကတီၢ်ဖဲန့ၣ်န့ၣ် ကီခဲဝဲဒၣ်ဒိၣ်မးလီၤ. ယၤစ့ၢ်ကီးန့ၣ် ယခိၣ်နူာ်ဘၣ်သဘံၣ်သဘုၣ် ဘၣ်တံာ်တာ်ဝဲဒၣ်လီၤ. Because I taught in the university, my pay was $10 a မ့ၢ်လၢယသိၣ်လိဝဲဒၣ်တၢ်လၢ university ဒီးပှၤဟ့ၣ်ဝဲဒၣ်ယၤခီလဲၣ် တလါန့ၣ်ထဲ 10 ဒီလၣ်ဧိၤလီၤ. month. Was not easy, but I believe that something is waiting for me there. And I have to work hard. တၢ်ဝဲန့ၣ်န့ၣ် တညီဝဲဒၣ်ဘၣ်. ဘၣ်ဆၣ်သနာ်က့န့ၣ် ယဆိကမိၣ်ဝဲဒၣ် တၢ်ကအိၣ်ဝဲဒၣ်ဖဲန့ၣ်တမံၤမံၤလီၤ. ဘၣ်ဆၣ်သနာ်က့ ယမၤတၢ်ဆူၣ်ဆူၣ်လီၤ. To prove myself. ယမၤဝဲဒၣ်တၢ်ဆူၣ်ဆူၣ်ဒ်သိးယလဲၤခီဖျိအကသ့လီၤ. That was the tough experience. တၢ်ဝဲန့ၣ်န့ၣ် မ့ၢ်ဝဲဒၣ်တၢ်လဲၤခီဖျိလၢအကီခဲတခါလီၤ. And I never thought I was smart. ယတဆိကမိၣ်ဝဲဒၣ်လၢယဖျဲးန့ၣ်နီတဘျီဘၣ်. Nobody believed that I could be successful because everybody ပှၤတနာ်ဝဲဒၣ်လၢယၤန့ၣ် ယကလၢထီၣ်ပှဲၤထီၣ် ယကဲထီၣ်တၢ်နီတမံၤဘၣ်. မ့ၢ်လၢပှၤကိးဂၤဒဲးတဲဝဲဒၣ် say, "Well, this guy think differently, think crazily, you know, they think about something never work." ပှၤတဂၤဆိကမိၣ်ဝဲဒၣ်တၢ်လီၤဆီ, ဆိကမိၣ်ဝဲဒၣ်တၢ်ယံာ်ယံာ်, တၢ်လၢဆိကမိၣ်ဝဲသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်တသ့ဘၣ်. Agree with. ပှၤတတူၢ်လိာ်အၢၣ်လီၤနီတဂၤဘၣ်. I said, "I believe it because I saw the computer in 1994 when I went to the USA." ဒ်ယတဲအသိးန့ၣ် ယနာ်ယဲဒၣ်လီၤ. ခီဖျိလၢယလဲၤဝဲဒၣ်လၢကီၢ် USA ဖဲ 1994 ဒီးယထံၣ်ဝဲဒၣ် computer. I think this thing could be big. ယဆိကမိၣ်ဝဲဒၣ် တၢ်ဝဲအံၤန့ၣ် မ့ၢ်ဝဲဒၣ်တၢ်အဒိၣ်အယိာ်တခါလီၤ. I never thought it would be that big like today. ယတဆိကမိၣ်နီတဘျီလၢတၢ်ဝဲန့ၣ်န့ၣ် အဒိၣ်အမုၢ်ထဲသိးမုၢ်မဆါတနံၤညါအံၤဘၣ်. Honestly, people say you're smart, you have a big နီၢ်နီၢ်တခီန့ၣ် ပှၤတဲဝဲဒၣ် ယမ့ၢ်ပှၤလၢအဖျဲး, ယအိၣ်ဝဲဒၣ်ဒီးပှၤလၢအတၢ်ထံၣ်ဒိၣ်ယိာ်လဲၢ်ဝဲ. vision. I'm lucky to know a lot of famous people. ယဘူၣ်ယတီၢ်ဂ့ၤဝဲဒၣ်လၢယသ့ၣ်ညါဝဲဒၣ် ပှၤမံၤဒိၣ်သၣ်ဒိၣ်အါမးလီၤ. Bill Gates, Warren Buffett. လၢအမ့ၢ်ဝဲဒၣ် Bill Gates, Warren Buffett, Jack Welch, Larry Page, လၢကမ့ၢ်ဝဲဒၣ် Jack Welch, Larry Page, Mark Zuckerberg. I would have liked Mark Zuckerberg, to share with you the ရှဲဒီးဟ့ၣ်နီၤဟ့ၣ်ခီ ရှဲပၠးယၤသု Difference between those people and other people, they are always optimistic for the ပှၤသ့ၣ်တဖၣ်န့ၣ်န့ၣ် အဝဲန့ၣ်မ့ၢ်ဒၣ်ပှၤလၢ လီၤဆီလိာ်သးဒီးပှၤဂုၤအဂၤသ့ၣ်တဖၣ်, ပှၤသ့ၣ်တဖၣ်န့ၣ် ထီဘိန့ၣ် အဝဲအိၣ်ဒီးတၢ်ထံၣ်လၢအဂ့ၤလၢခါဆူညါအဂီၢ်. Future. They never complain. အဝဲသ့ၣ်တဖၣ်န့ၣ် မၤသးတတ့ၢ်ကၢ်လိာ်သးဘၣ် တကအံးကအိၣ်နီတဘျီဘၣ်. They always try to solve the problems of the others. ပှၤသ့ၣ်တဖၣ်န့ၣ် ထီဘိန့ၣ် အဝဲဒၣ်ဂုာ်ကျဲးစၢး ရှဲဝဲဒၣ်တၢ်ဂ့ၢ်ကီဒီးပှၤဂုၤအဂၤသ့ၣ်တဖၣ်. And I think, where is the opportunity? ယဆိကမိၣ်ဝဲဒၣ် တၢ်ခွဲးတၢ်ယာ်န့ၣ်အိၣ်ဝဲဒၣ်ဖဲလဲၣ်. Opportunity always lies in the place. တၢ်ခွဲးတၢ်ယာ်န့ၣ် အိၣ်ဒါလိာ်သးလၢတၢ်လီၢ်တခါလီၤ. Where people complain. တၢ်ခွဲးတၢ်ယာ်န့ၣ် အိၣ်ဒါလိာ်သးလၢတၢ်လီၢ်တခါ လၢပှၤကအံးကအိၣ်တၢ်ဘၣ် ပှၤတမုာ်တယုၢ် ပှၤကအံးကအိၣ်သ့ၣ်တဖၣ်န့ၣ်အလီၢ်လီၤ. Some people sit there complain. You think, "If I can solve that complaint," ပှၤလၢ complain သ့ၣ်တဖၣ်န့ၣ် နဆိကမိၣ်ကွၢ် မ့ၢ်တၢ်ဂ့ၢ်လၢပှၤ complain ပှၤကအံးကအိၣ်သ့ၣ်တဖၣ်န့ၣ် မ့ၢ်ယရှဲအီၤ ယဃဲးလီၤဘှါလီၤကသ့ဧါ. That's the opportunity. တၢ်ဝဲန့ၣ်န့ၣ်မ့ၢ်ဝဲဒၣ်တၢ်ခွဲးတၢ်ယာ်တခါလီၤ. Because when everybody agrees why this opportunity should be yours. ပှၤလၢလီၤတူာ်လိာ်ဝဲသ့ၣ်တၢ်သ့ၣ်တဖၣ်န့ၣ်န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢအဂီၢ်လီၤ. Because a lot of people don't agree with it. And you မ့ၢ်လၢပှၤတအၢၣ်လီၤတူာ်လိာ်ဝဲဒၣ်တၢ်ဂ့ၢ်သ့ၣ်တဖၣ်န့ၣ်ဘၣ်. Think this is good. Think carefully. နကဆိကမိၣ်ဝဲဒၣ်တၢ်တခါန့ၣ်န့ၣ်, နကဘၣ်ဆိကမိၣ်ဝဲဒၣ်တၢ်တခါန့ၣ်န့ၣ်ဂ့ၤ. And find a group of people working together. ဒီးဆိကမိၣ်ဃုထံၣ်န့ၢ်ဒၣ်ပှၤလၢပှၤတဖုတကရၢလၢကမၤသကိးတၢ်ဒီးနၤ. And making sure the people working with you together believe the dreams. Whether မၤလီၤတံၢ်အီၤ ပှၤလၢကမၤတၢ်ဒီးနၤသ့ၣ်တဖၣ်န့ၣ် နာ်န့ၢ်ဝဲဒၣ် တၢ်ပညိၣ် တၢ်တိာ် တၢ်ဆိကမိၣ် တၢ်ထံၣ်သ့ၣ်တဖၣ်န့ၣ်. Investors believe in this or not, whether your friends believe it or not. ပှၤထုးထီၣ်တၢ်ဖိတၢ်လံၤသ့ၣ်တဖၣ်န့ၣ် နာ်မ့ၢ်ဂ့ၤ တနာ်မ့ၢ်ဂ့ၤ, နတကိးသ့ၣ်တဖၣ်နာ်က့ နာ်မ့ၢ်ဂ့ၤ တနာ်မ့ၢ်ဂ့ၤ. Whether your parents believe it or not, that's not မိၢ်ပၢ်နာ်မ့ၢ်ဂ့ၤ တနာ်မ့ၢ်ဂ့ၤ. Important. You တၢ်ဝဲန့ၣ်တမ့ၢ်တၢ်လၢအရ့ဒိၣ်ဘၣ်. Believe it. Your team believe it. နကဘၣ်နာ်န့ၣ်, နကရၢကဘၣ်နာ်န့ၣ်. And work day and night on this. မၤအီၤလၢမုၢ်ဆါဒီးမုၢ်နၤ တၢ်လၢနနာ်န့ၣ်တခါလၢ ကကဲထီၣ်လိၣ်ထီၣ်န့ၣ် နကဘၣ်မၤလၢမုၢ်ဆါဒီးမုၢ်နၤ. That's how the things happens. တၢ်ဝဲန့ၣ်မ့ၢ်တၢ်ကဲထီၣ်လိၣ်ထီၣ်ကျဲတခါလီၤ. Everybody is the same, 'cause we are start from the same line. ပှၤကိးဂၤဒဲးန့ၣ်ဒ်သိးလီၤ. မ့ၢ်လၢပဝဲန့ၣ်ပစးထီၣ်တၢ် မၤထီၣ်တၢ်န့ၣ် အကျိၤအကျဲဒ်သိးလီၤ. The best assets you have is မ့ၢ်ဝဲဒၣ်တၢ်မိၢ်လ့ၤမိၢ်ပှၢ်တၢ်ခီၣ်ထံးခီၣ်ဘိတခါလၢအဂ့ၤကတၢၢ်လၢအိၣ်ဒီးနၤလီၤ. You are young. ခီဖျိလၢသုသးစၢ်ဒံးလီၤ. Don't complain. တဘၣ်ကအံးကအိၣ်ဘၣ်. တဘၣ်ကအုကစွါဘၣ်. Let the other people complain. ပျဲပှၤဂုၤအဂၤသ့ၣ်တဖၣ် ကအံးကအိၣ်ကအုကစွါ. Those people complain, those people who fail. ပှၤလၢကအုကစွါကအံးကအိၣ်သ့ၣ်တဖၣ်န့ၣ်, ပှၤသ့ၣ်တဖၣ်န့ၣ်န့ၣ် အဝဲန့ၣ် မ့ၢ်တၢ်လီၤတူာ်လီၤကာ်ဒီးတၢ်တလၢတပှဲၤဘၣ်လီၤ. Think about how you can make things different. You ဆိကမိၣ်ဝဲဒၣ်တၢ်တမံၤမံၤ, ဒ်တၢ်မနုၤတမံၤလၢနကမၤကဲထီၣ်လိၣ်ထီၣ်လဲၣ်. Use your own brain to think. Is that an opportunity inside? သူဝဲဒၣ်နခိၣ်နူာ်, နနီၢ်ကစၢ်ဒၣ်ဝဲအခိၣ်နူာ်, နဆိကမိၣ်မးတၢ်ခွဲးတၢ်ယာ်, တၢ်ကဲထီၣ်လိၣ်ထီၣ်ကအိၣ်ဖဲန့ၣ်တခါခါ. ဆိကမိၣ်လီၤ, မ့ၢ်နကမၤဝဲဒၣ်တၢ်တမံၤမံၤလၢအကဲထီၣ်လိၣ်ထီၣ်သ့ဧါ. Think about this. ဆိကမိၣ်တၢ်ဂ့ၢ်ဝဲအံၤ. And then when you think about this, start to do it. I saw a lot နဆိကမိၣ်ဝဲဒၣ်တၢ်ဂ့ၢ်တခါန့ၣ် နကဘၣ်စးထီၣ်မၤအီၤလီၤ. of people, young people, have fantastic ideas every evening. လၢဟါလီၤခီန့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်အဒိၣ်အယိာ်အလဲၢ် လၢဟါလီၤခီလီၤ. In the morning, they go to the office, same လၢဂီၤခီန့ၣ် အဝဲဒၣ်န့ၣ် လဲၤဃာ်လၢ office တဖျၢၣ်ဃီလၢအမၤညီနုၢ်တၢ်ဒ်လီၤလီၤလီၤ. Make the move. Make the action. မၤတၢ်ဒီးအလဲၤ, မၤတၢ်ဒီးဟူးဂဲၤတက့ၢ်. To everybody, to any person, to လၢဝဲဒၣ်ပှၤကိးဂၤဒဲး, ပှၤတဂၤလၢ်လၢ်. Tomorrow is new. ခဲမုၢ်ဆ့ၣ်န့ၣ်မ့ၢ်ဒၣ်တၢ်အသီလီၤ. You have to work very hard, right? နကဘၣ်မၤဝဲဒၣ်တၢ်ဆူၣ်ဆူၣ်. Either work for the others or work for yourself. And I choose the way. လၢနကမၤဝဲဒၣ်တၢ်လၢပှၤ, နကမၤတၢ်ဖဲလဲၣ်တခါခါန့ၣ် နမၤတၢ်လၢပှၤဂၤအဂီၢ်မ့ၢ်ဂ့ၤ, မၤတၢ်လၢနကစၢ်အဂီၢ်မ့ၢ်ဂ့ၤ. Work for myself. ယၤန့ၣ် ယဃုထၢဝဲဒၣ်လၢယမၤတၢ်လၢယနီၢ်ကစၢ်အဂီၢ်လီၤ. But working for myself, that means working for the society. If you ဘၣ်ဆၣ်သနာ်က့န့ၣ် မၤတၢ်လၢယနီၢ်ကစၢ်အဂီၢ် ဘၣ်ဆၣ်သနာ်က့န့ၣ် ကဲဝဲပမၤတၢ်လၢပှၤအါဂၤအဂီၢ် ပှၤသဝီအဂီၢ်စ့ၢ်ကီးလီၤ. really want to work for yourself, think about the others. Make နမ့ၢ်ဆိကမိၣ်နကမၤတၢ်လၢနကစၢ်အဂီၢ်န့ၣ် နကဘၣ်ဆိကမိၣ်စ့ၢ်ကီးပှၤဂုၤပှၤဂၤအဂီၢ်လီၤ. sure you help others, because only မၤလီၤတံၢ်အီၤ ဒ်သိးနမၤစၢၤဘၣ်ပှၤဂၤစ့ၢ်ကီး. When the other people are successful, when the other people are happy, you will be မၤစၢၤပှၤဂုၤအဂၤ ဒ်သိးပှၤဂုၤအဂၤ ဖဲဒၣ်ပှၤဂုၤအဂၤန့ၣ် အတၢ်အိၣ်မူလၢထီၣ်ပှဲၤထီၣ် ပှၤအဂၤန့ၣ် အိၣ်ဒီးတၢ်သူၣ်ဖှံသးညီ successful. နၤစ့ၢ်ကီးနကလၢထီၣ်ပှဲၤထီၣ်, You will be happy. နၤစ့ၢ်ကီးနကသူၣ်ဖှံသးညီဝဲဒၣ်လီၤ. လၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ်ဒ်အံၤလီၤ. ဒီးယကတိၤကျိာ်ထံဝဲဒၣ် ကလၤဝါဆူပှၤကညီကျိာ်တခါအံၤန့ၣ် တမ့ၢ်ဝဲဒၣ် ပှၤလၢအတဲကလၤဝါဘၣ်ဘျဲးဘျဲးဘျီးဘျီးသ့ၣ်တဖၣ်အဂီၢ်ဘၣ်. မ့ၢ်ဒၣ်ပှၤလၢအတဲကလၤဝါဘၣ်တဆံးတက့ၢ်ဒ်သိးယၤ, ဒီးတဲကလၤဝါဘၣ်ဆံးန့ၢ်ယၤတက့ၢ်, ဒီးတဲကလၤဝါတဘၣ်လိာ်ပံၤဘၣ်အဂီၢ်လီၤ. မ့မ့ၢ်ပှၤလၢအနၢ်ပၢၢ်ကလၤဝါဘျဲးဘျဲးဘျီးဘျီးသ့ၣ်တဖၣ်အဂီၢ်ဒီး မ့ၢ်အဲၣ်ဒိးကနၣ်ဒီးဒီးသ့က့ၤ ကဲဒၣ်ဒ်သိးတၢ်လီၤနံၤတခါမး translate တၢ်ဒ်တမ့ၢ်အဘၣ်ဘျဲးဘျဲးဘျီးဘျီးဘၣ်. ဘၣ်ဆၣ်သနာ်က့ ကလၤဝါတၢ်ကတိၤကျိာ်ထံန့ၣ် နတဲန့ၣ် နကတဲလိၤလိၤလၢကလၤဝါတဲတၢ်, နကတဲလိၤလိၤတဲပိာ်ခံကိးဖျၢၣ်ဒဲး ကလၤဝါသးဖျၢၣ်ကိးဖျၢၣ်ဒဲး နကထၢကိးဖျၢၣ်ဒဲးန့ၣ်တလိၤဘၣ်. တဘျီတခီၣ်န့ၣ် နကဘၣ်တဲလိၤက့ၤတဆံးတက့ၢ်ဒီးအိၣ်, တဘျီတခီၣ်ဒီး နကဘၣ်ပာ်တ့ၢ်က့ၤကလၤဝါလံာ်မဲာ်ဖျၢၣ်လၢအရ့တဒိၣ်ဘၣ်န့ၣ် ပူၤဖျဲးပူၤဖျဲးဒီးသ့. အဃိန့ၣ်ဒီး နကဘၣ်ကတိၤကျိာ်ထံ နကဘၣ်မၤလိသ့သး, နကဘၣ်ဒ်သိးနကကဲထီၣ် interpreter ပှၤကတိၤကျိာ်ထံတၢ်လၢအဂ့ၤတဂၤန့ၣ် နကဘၣ်စ့လိစ့ၢ်ကီးနသး ဒီးပှၤလၢအမ့ၢ်ကဲဝဲဒၣ်ယတၢ်ကတိၤကျိာ်ထံသ့ၣ်တဖၣ်အံၤန့ၣ် ဆီၣ်န့ၢ်ယၤ subscribe, ဆီၣ်န့ၢ်ယၤ thumbs up နီၤ. အဃိန့ၣ်ဒီး ဒ်သိးလၢ ယက post န့ၢ်ဝဲဒၣ် video တၢ်မၤလိကလၤဝါကျိာ် တခါအံၤန့ၣ် တနွံန့ၣ် ယက post န့ၢ်လီၤ. တခါ တနွံတခါဒီးမၤလိသကိးကလၤဝါဒီးယၤန့ၣ်တက့ၢ်. လၢခံကတၢၢ် ပကစံးဒ်အံၤလီၤ. တၢ်ဘျုးဒိၣ်မးလီၤ.